ဘၣ်ဝံၤလံ ဘၣ်ယၢၤဒၣ်ဃီ ဘၣ်ပလီၢ်, ခီၣ်ချ့ဖံးလီၤဒၣ်ဝဲညါအံၤနာ်က့ ဘၣ်ထံၣ်ဘၣ်ကတီၤသးဘီဒုး, ဘၣ်အဝဲဒၣ် ညီနုၢ်လၢဟဲထီၣ်ချ့, စံးထီၣ်တုၤလံ, အံၤဘျီဒုးန့ၣ်, တုၤလၢညါပီၤစ့မိၢ်ဟံၣ်လံ, ပိာ်ထီၣ်က့ၤထီၣ်လံ, စံးထီၣ်ပၢၢ်ပလီၤ, အဝဲနာ်က့အဟံၣ်န့ၣ် အိၣ်တကၢၢ်ခိးအံၤလီၤ, ညါပျုၢ်အမိၢ်ဟံၣ်နီၤအံၤဒၣ်, လဲၤဃီၤလၢန့ၣ် ပာ်ဘၣ်လဲၤဃီၤကလီၤ. ထံထၣ်တုၤနီၢ်ကီၢ်ဒီးအဝဲဒၣ်ဟါ, ထံထၣ်ထံဖိထၣ်, ဘၣ်နီၢ်လၢကဟဲကျဲဖျဲး, လဲၤဝံထီၣ်တၢ်ဘိလံ အံၤဘျီဒုး, ကတဲာ်ကတီၤတၢ်သးလံ, အံၤ, မီၤခါမိၢ်ဟံၣ်လၢညါဃီ, ပှဲၤထးလံ, လီၤဘၢလံ, လီၤဘၢလံ, မ့ၢ်ပူပူမူအဟံၣ်, အကရၢလိာ်အံၤလီၤ, ကဲထီၣ်တုၤလၢကရၢခီၣ်ထံးလံ, တဂ့ၤ, နီၢ်တူဟံၣ်လီၤ, ထီၣ်ရူၢ်ဒုလီၤ. ယဒိၣ်လီၤဂာ်လံ. ယမိၢ်ဒဲး ယမိၢ်ဒဲးဘၢဆူယံၤ, ခီဒ့ကၠီ ကဲထီၣ်အံၤလၢထိဒဲးလံ. လဲၤလီၤဒိတသ့လဲၣ်တၢ်ကပၤ, ဘီကြီဂၤဒုး, ကိၢ်ကိၢ်လံဒုး, ထံဒိၣ်ထီၣ်လံ, ထံဒိၣ်ဖးဒိၣ်ကံနကွၢ်, လဲၤလီၤလၢကျဲကနီၣ်ထံးမးတသ့နီတစဲးလဲၣ် တၢ်န့ၣ်, တၢ်တဝီညါအံၤ ပှၤပျၢ်လီၤတမုၢ်ဖးန့ၣ်ဒီး, ခဲကအု ဘၣ်ယိၣ်သးထဲဒဲးလီၤဂာ်တူာ်တသ့လၢၤဘၣ်ဒီးတူာ်ကကၢ်ဒီး ဒ်သိးလၢညါကီးန့ၣ်လီၤ. လဲၤဝဲလီၤတဘူၣ်လၢၤဘၣ်, ထီၣ်ရူၢ်ရူၢ်လီၤဒီးထံခါ, တနံၤညါအံၤ လီၤမီကိဖိလီၤလၢနၣ်ရံၣ်ဒံးလီၤအံၤ မၤထံၣ်န့ၣ်, ထဲအံၤတဘၢဘၢဒံးဒံးဧါ. ဖဲအံၤလၢညါကီးန့ၣ် ပှၤဟံၣ်အိၣ်ဖဲဒုး ပှၤကွၢ်နီၣ်ဘၣ်နီၤ တခီထူၣ်, တခီဘံၣ်ဖးဒိၣ်တိၤဖဲအံၤမး, ချံဒုးဟဲက့ၤဘူးထီၣ်ဘူးထီၣ် နာ်က့န့ၣ် လီၤဆွံချုးပမုၢ်နၤတဘ့ၣ်သးပှၢ် မ့ၢ်ရနၤထါဒီးထံနဲၣ်နဲၣ်ညါတံၢ်ဧါ, ယမိၢ်အဒဲးဘၢဆွံ, ထံထီၣ်တုၤလၢတၢ်ကအိၣ်ပူၤလံ, ယမိၢ်သ့ၣ်မုၣ်ကလီၤထွံလီၤ, ထီၣ်ဖီထီၣ်ဖီထီၣ်ဖီ သ့ၣ်မုၣ်န့ၣ်, အဟံၣ်ပူၤထံထီၣ်လံ, ယမိၢ်အဟံၣ်ပူၤထံထီၣ်လံ. ထံဒုးဖးဒိၣ်ကံလီၤ. ထံထီၣ်ချ့တပှၢ်တၢၢ်ဒ်သိးထံထီၣ်ဖးဒိၣ်လၢညါကိးတဘျီန့ၣ်, ဒ်သိးညီစဲးလီၤ. ပှၤတပလီၢ်ဘၣ်သးဘၣ် ပှၤသ့ၣ်မုၣ်ဃိဝဲလီၤထွံလၢကၠီ, ပဝဲပတိၢ်မ့ၢ်လီၤနၤထါလဲၤဃီၤတဘိအံၤဒုး, ဂၤတသ့လၢၤဘၣ် တိၢ်ဖးဒိၣ်လၢန့ၣ်ဖျါကဲဖိလီၤ, ထံဘူၣ်ကတုၤလၢအခံပူၤအီၤဖျါန့ၣ်, ယၤဒိၣ်ချ့ညါ, နကွၢ်ထံဟဲယွၤလီၤဆူၣ်ဖံးလီၤမ့ၢ်ယူကျိဒုး, နဆိကမိၣ်ဆံးအီၤန့ၢ်ဘၣ်မ့ၢ်မ့ၢ်ယူကျိဒုး, ဖးန့ၣ်လီၤ. အဆၢကတီၢ်ခဲအံၤအထီၣ်အူအူဒံးလီၤဒီး, တမ့ၢ်လၢအလီၤပာ်ထီၣ်လဲၤလိာ်လီၤ. ယဒိတသ့လၢၤဘၣ်, ယမ့ၢ်လဲၤလီၤဘၣ်လၢဘီကြီကပၤလၢန့ၣ် ပာ်ယကလဲၤဒိကဒီးလၢန့ၣ်စဲး, ဒိၣ်ဝဲဒံၣ်ဘိဟံၣ်လီၢ်ခံ, တၢ်ကဆူးဘၣ်မးဒဲးလိာ်မိၢ်ဖဲဒၣ်ခါအံၤ, ဝဲဒဲးလိာ်မိၢ်ဟါမၢ်လၢပျး, ဒီးလၢမူဟါမၢ်လၢပျၢၤန့ၣ် ကူညါဒံးဒၣ်ဟီမါနကွၢ်စၢ်လံ ထံထီၣ်ပၢၢ်, ထံထီၣ်ပၢၢ် ပအိၣ်ထံထီၣ်ပၢၢ်ဘိန့ၣ် နကွၢ်ဝဲ, ဒိၣ်ထီၣ်က့ၤထံထီၣ်ပၢၢ်တဘၢၣ်ဘၢၣ်အံၤ ပှၤအီလုၢ်ကဘူၣ်လၢၤ ထံဒိၣ်လီၤဖးဒိၣ်တဘျီန့ၣ် ဒီးထီၣ်တုၤလၢဝါဒ့ၣ်မိၢ်ဟံၣ်ခီၣ်ထံးတစဲး, မး တဘီကြီဘၢကၠီဒီး, အခဲထီၣ်ထဲထဲအံၤ တဘီကြီဒီးယကလဲၤလီၤဒိစဝါလၢခဲကနံၣ်တစဲး, မၤသးယါန့ၣ်, အထီၣ်ရုၢ်ရုၢ်လီၤနီၤ, လၢအတိၤဘိန့ၣ်အကကၢ်မး, သ့ၣ်လီၤတီၢ်မုၢ်ကီၢ်န့ၣ် တၢ်ဟူးဒီဘိ, သ့ၣ်လီၤတီၢ်လီၤ လီၤတီၢ်လီၤကၤလီၤ, ကၤလီၤ, ကၤဘူၣ်လၢၤဘၣ်. ထံဒိၣ်ထီၣ်ရုၢ်ရုၢ်လီၤ, ထံထီၣ်တုၤလၢပှၤစ့မိၢ်ဟံၣ်လံ ပှၤညီယီၤထီၣ်တၢ်ဘူၣ်တၢ်စၢၤလံခဲအံၤန့ၣ်, တိၢ်လီၤသးလၢခဲကိာ်အုနီၤ, ကဲဃဲၤ, မ့ၢ်ဧါ, လၢယကၠီၤဒၢမုၢ်ဘၣ် မူခိၣ်စူၤလံ, ဒီးပကလဲၤတဲကလီၤသရၣ်မုၣ်ကလီမ့ၢ်တဟါညါအံၤဒုနီၤ, ဒီးပတဟဲလီၤတုၤဘၣ်န့ၣ်တဟါညါ, လၢမညီဒီဒူၣ် စဲး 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 စဲး, အပီၢ်သ့ၣ်မုၢ်န့ၣ်, ဒိၣ်ထီၣ်ရူၢ်အူဒီး, တုၤလၢကိကိၢ်လံ, ယီၤထီၣ်တၢ်ဘိလံ, ယီၤထီၣ်ဃုသူၣ်ဃုသးလံ, ဘၣ်လဲၤကွၢ် ပလဲၤကွၢ်စၢ်ယၤ, လၢ ထီၣ်ဂၤအံၤဒုးဘၣ်ဟံးထီၣ်က့ၤအီၤဘၣ်လံကီး, ထီၣ်ကပူၤလံဒီး, အဝဲထီၣ်အူအူလီၤခဲနံၣ်, ဆူၣ်ရၣ်, လီၤပျံၤနီၤ မ့ၢ်ယူၢ်ကျိန့ၣ် အဝဲလီၤပျံၤလီၤ, လဲၤလီၤလံ လဲၤလီၤလံ, လဲၤယီၤထီၣ်တၢ် ယီၤထီၣ်တၢ်ဘိတနီၤ, လၢ လဲၤဝံထီၣ်တၢ်ဘိလံ အံၤဘျီဒုး ကတဲာ်ကတီၤတၢ်သးလံ, ကွၢ်ကွၢ်သရၣ်မုၣ်, အတဲဝဲသးတစံၣ်ဘၣ်, အီ ဒီး စံးထီၣ်တုၤလံ, အံၤဘျီဒုးန့ၣ်, တုၤလၢညါပှၤစ့မိၢ်ဟံၣ်လံ, ပိာ်ထီၣ်က့ၤထီၣ်လံ, စံးထီၣ်ပၢၢ်ပလံ, အဝဲနာ်က့အဟံၣ်န့ၣ် အိၣ်တကၢၢ်ခိၣ်အံၤလီၤ, ညါပျုၢ်အမိၢ်ဟံၣ်နီၤအံၤဒၣ်, လဲၤဃီၤလၢန့ၣ် ပဘၣ်လဲၤဃီၤကလီၤ. ထံတၢ်တုၤနီၢ်ကီၢ်ဒီးအဝဲဒၣ်ဟါ, ထံထၣ် ထံဖိထၣ်, ဘၣ်နီၢ်လၢကဟဲကျဲဖျဲး, ဘၣ်ဝံၤလံ ဘၣ်ယၢၤဒၣ်ဃိဘၣ်ပလီၢ်, ခီၣ်ချ့ဖံးလီၤဒၣ်ဝီညါအံၤနာ်က့, ဘၣ်လဲၤအိၣ်ကိးရၢမုၢ်စဲး, ခဲမဟါဒုးဟဲလီၤချုးလၢၤဘၣ်. ဒီးနသးမူအဒဲဖိလီၤဘၢလံ, နမ့ၢ်ဒၣ်တမူအဒဲဘၢလံ အထီၣ်ရူၤရူၤလီၤ. တိၤဘိနၤက့ၢ်လီၤကဲဃဲဒီး တၢ်ဂီၤခါအံၤတၢ်ကရၢ အီနဟံၣ်အိၣ်ဖဲယဲနီၤ, တသ့ၣ်ညါနီတစဲးဒီး, ဘၣ်စံၣ်ဘၣ်ကတီၤသးဘီဒုး, ဘၣ်အဝဲဒၣ် ညီနုၢ်လၢဟဲထီၣ်ချံ, ကၠီလီၤလံ, ယကဒိဘၣ်စၢၤလီၤပှဲၤလီၤနီၤ, ယဘၣ်က့ၤထီၣ်ကွၢ်တၢ်လၢ ယကစၢ်ဟံၣ်က့ၤ, သ့သ့သ့, အဃိန့ၣ် မူထီၣ်ထွံၣ်မူထီၣ်ထီၣ်ကိးလံ, အဃိန့ၣ် ခိးခိးခိးနီၤ, ဝဲလီၤ, ယကဒိဒၣ်လၢလီၢ်ခံဘျီ ထံၣ်လီၤက့ၤသးလၢလီၢ်ခံတဘၣ်, က့ၢ်ဟဲလီၤတီဂၤဒီးတူၢ်တၢၢ်တဘိ, က့ၢ်ထူၣ် သ့ၣ်ညါကၠီဖီမိၢ်ဟံၣ်, တုၤလၢဘၣ်အံၤလံနီၤ, ထံထီဒံးလီၤ ခဲအံၤထီဒံးလၢ်, တၢ်လဲၤကွၢ်ဝဲလၢကဲး, ပှၤနွံအ့ဒီး တၢ်လၢဝဲသ့ၣ်ညါဝဲကလီတူာ်, ညါကၠီဖီမိၢ်အဟံၣ်နီၤ လၢခါဃုခီၣ်ထံး, အအံၤထီကပူၤလီၤလံ အအံၤ, မ့ၢ်ခါမိၢ်ဟံၣ်လၢညါကီး, ဝဲထးလံ, ဘျၢလံ, ဘျၢလံ, ဘၣ်နီတမံၤဘၣ်, ဆၢကဲန့ၣ်လီၤဂ့ၤလီၤ, မူခိၣ်လီၤ, လီၤဖးထီလဲၣ်, ပှၤလၢန့ၣ်, ပှၤလၢထိၣ်ကၢၢ်ဘၣ်ခီန့ၣ် လီၤဂ့ၤလံနဲန့ၣ်လံ, အတိၢ်တၢ်မ့ၢ်လီၤန့ၣ် ကွၢ်မ့ၢ်လီၤန့ၣ်လံ, အကကကိး, ထိၣ်တၢ်ဘၣ်ကၠီလၢန့ၣ်ဘၣ်, ဒၣ်သးလီၤ, မ့ၢ်န့ၣ်ခါန့ၣ်, အသးလုၢ်ထီၣ်မး, မ့ၢ်ပူပူမူအဟံၣ်, အကရၢလိာ်အံၤလီၤ, ကဲထီၣ်တုၤလၢကရၢခီၣ်ထံးလံ, တဂ့ၤ, နီၢ်တူဟံၣ်လီၤ, ထီၣ်ရုၢ်ရုၢ်လီၤခဲနံၣ်န့ၣ်, ဘၣ်အိၣ်ခိးကွၢ်လၢခဲမဟါခဲမနၤနီၤ, ခါအံၤဘၣ်လဲၤဃီၤလၢဒီးပြံမိၢ်ဟံၣ်ပာ်, နက့ၤဖးဒိၣ်ကံညါအံၤ, ကွၢ်စ့ဝါဘျး, ဃုနၤဒု, ဟဲလၢယွၤမိၢ်တဝဲဒၣ် ဟဲလၢယွၤပၢ်နီၤ, တုၤတုၤတဝၢ်ဘၣ်ခဲအံၤဒု, နဘၣ်ပလီၢ်, အမ့ၢ်ထီၣ်ဒံးလီၤအူအူတဘၣ်ပလီၢ်မးကးမ့ၢ်နခါဒု, အနီၢ်လုၢ်နၤဟဲသုးထီၣ်အသးဒ်လၢ နကွၢ်ဝဲမး, နီၢ်လုၢ်ဟဲဆွၣ်ထီၣ်အသးဒ်လၢ, နက့ၤခါအီၤဒုတမ့ၢ်အီၤလၢထံအလီၢ်ဘၣ်လီၤအဝဲထီၣ်, အိၣ်ဂ့ၤလံ ပအိၣ်လံ, တၢ်ခါအံၤဒု, ယမိၢ်ဒိၣ်ဟံၣ်ဟီၣ်နၤဒ့, ဟီၣ်နၤဒ့နၤဂ့ၤသ့ၣ်, ဘျီ, ထံထီၣ်ပှဲၤထါ, ပှၤတသီလၢၤ ပှၤတသဲလၢၤ ပှၤဂုာ်က့ၤထဲပှၤတၢ်ဘိၣ်န့ၣ်, ပှၤတ အဟဲဒိၣ်ထီၣ်အဲၣ်, တံၤပူၤလါဒုအတဲကးကီးတၢ်လီၤ, ဟီၣ်နၤဒ့, ယပၢ်ဒိၣ်သူၣ်ဝါဟးအံၤဒုအတၢ်ထံထီၣ်တုၤ, မၤဘၣ်ဘၣ်, ဘၣ်အိၣ်ခိးကွၢ်လၢခဲမနၤလီၤ, ယပၢ်ဟံၣ်ဖျၢၣ်န့ၣ်ဒုးလၢကပၤလံဧါ, ကလးလိာ်ညီလၢနီၤဖဲန့ၣ်, ပှၤဒ်မိၢ်နၤဂ့ၤသ့ၣ်တဲဝဲသးဘၣ်မူထီၣ်ကီးသးထီၣ်ယၤသၢ, ဒၣ်ဘၣ်မူအဲၣ်ထီၣ်ကါဒုး